Hello, hello. Hello, hello, ဖုကစၢၢ်ဟဲဒီးလံနီၤ. ဖုကစၢၢ်ကတဲယသုတၢ်ဂ့ၢ်တၢ်ကျိၤတၢ် ပဘၣ်သ့ၣ်ညါ လၢယပှၤကလုာ်ကျါနီၤ. အဝဲ ပကမၤလိသကိးန့ၢ်တၢ်စဲး အဝဲပှၤသးပှၢ်အတၢ်တဲစိၤတဲဒိဝဲတခါနီၤ, ကုၤဝံၣ်ကမူၤသံပှၤ, ကုၤဝံၣ်န့ၣ်ကမူၤသံပှၤအဃိန့ၣ် တချုးလၢပလဲၤဆူတၢ်ဂ့ၢ်တၢ်ကျိၤဒီးတၢ်ဘိးဘၣ်သ့ၣ်ညါ လီၤပသးဒံးဆၢကတီၢ်ဒီး ယသးအိၣ်ဆၢဂ့ၤဆၢဝါဘၣ် ယဒီပုၢ်ဝဲၢ် ယခိၣ်ယနၢ် ယသုးမုၢ်သံၣ်ဘိ ဒီးသရၣ်သမါ ဒီးဖိလံၤသ့ၣ်တဖၣ်ခဲလၢာ်နီၤ, မ်တၢ်ထံၣ်တၢ်တီကစၢ်ယွၤ အိၣ်ဒီးယပှၤကလုာ် တဘူၣ်ယဃီန့ၣ် မ့ၢ်ယတၢ်ဆၢဂ့ၤဆၢဝါဘၣ်သုလီၤ. အဃိန့ၣ် တဂီၤညါအံၤ ယအိၣ်ဒီး ယတၢ်ပဲာ်ထံနီၤဖးတက့ၢ်, အိၣ်ဒီးတၢ်ပဲာ်ထံနီၤဖး အိၣ်ဒီးတၢ်ဒုးသ့ၣ်ညါတက့ၢ်. လၢမဟါတဟါ ယတဲလီၤဝံၤလံနီၤ, ယဖးပျးက့ၤသုပ constitution, ပ KTLA constitution န့ၣ် ယထံၣ်လၢပဝဲဒၢးခိၣ်ပာ်လီၤဝဲဒုးအိၣ်အါမး လၢ social media ပူၤန့ၣ် အဃိန့ၣ် ပှၤတနီၤဒုးဖးဝဲကမုာ်လီၤ, တနီၤဖးဝဲတမုာ်ဘၣ်. အဃိန့ၣ် အဝဲယသးအိၣ်တဲရှဲပျးက့ၤသု တတီၤဘၣ်တတီၤ တတီၤဘၣ်တတီၤ, ယမဟါဂီၤန့ၣ် ယတဲတုၤလၢ အဝဲဒၣ် နီၣ်ဂံၢ် 4 နီၤ, နီၣ်ဂံၢ် 4 န့ၣ် တနံၤညါအံၤန့ၣ် ယကတဲက့ၤဒီးလၢနီၣ်ဂံၢ် 5 ကဒီး, နီၣ်ဂံၢ် 5 နီၣ်ဂံၢ် 6 နီၣ်ဂံၢ် 7 ကဒီး, အခန်း ၅ ၆ ၇ နီၤ, အဝဲန့ၣ် တချုးလၢပလဲၤလၢ တၢ်သ့ၣ်တဖၣ်ဒ်န့ၣ်ဘၣ်ဒီး တၢ်ဂ့ၢ်ခိၣ်တီန့ၣ် လၢယကတဲတၢ်ဂ့ၢ်ခိၣ်တီတဟါညါအံၤန့ၣ် အိၣ်ဝဲဒၣ် တၢ်ဂ့ၢ်နၤ ဖိသ့ၣ်လံၤသ့ၣ် ယကတဲသု တၢ်ဂ့ၢ်အခိၣ်သ့ၣ်န့ၣ် အိၣ်ဝဲဒၣ် တၢ်ဂ့ၢ်ခိၣ်သ့ၣ်ဝဲမ့ၢ်တၢ်လၢအလီၤဆိကမိၣ်ဒိၣ်မးနီၤ, အဃိန့ၣ် ပကသ့ ကွၢ်ထံကွၢ်ဆးတၢ်ဒီးပကသ့ ပဲာ်ဖးနီၤဖးတၢ်ကိးဂၤကိးဂၤဒဲး, စးထီၣ်လၢသုးခိၣ်သုးနၢ် ပဒိၣ်ပပှၢ် သုးမုၢ်သံၣ်ဘိ ထံဖိကီၢ်ဖိ ဒူဖိသဝီဖိ ကမျၢၢ်ကမျၢၢ်သ့ၣ်တဖၣ်ခဲလၢာ်နီၤ, သးအိၣ်တဲသုဒ်အံၤလီၤ. ဆၢကတီၢ်မုၢ်မဆါတနံၤညါအံၤန့ၣ် တၢ်ဘျးမၤနၢၤတၢ်တီအဃိန့ၣ် ကွၢ်တၢ်မ့ၢ်ထံ, တၢ်ဘျးမၤနၢၤတၢ်တီ ကွၢ်တၢ်မ့ၢ်ထံနီၤ, ပကဘၣ်ကွၢ်တၢ်မ့ၢ်ထံ, တၢ်လၢတၢ်ဘျးအံၤမၤနၢၤ တၢ်တီတၢ်လိၤရးမး ဆၢကတီၢ်မုၢ်မဆါတနံၤညါအံၤ, အအံၤပထံၣ်ဘၣ်လံ ပနၢ်ဟူဘၣ်လံနီၤ, တၢ်ကစီၣ်ဟးထီၣ်အါမး, သနာ်က့လၢ ကဟးထီၣ်ဒီး လၢခံတခါအံၤန့ၣ် မ့ၢ်တသ့ၣ်ညါဒံးဘၣ်. အဖဲ သီ 10, 10 သီမဟါဂီၤဂီၤခီန့ၣ် မ့ၢ်အီၤလဲၤပှၤတရၢန့ၣ်လဲၤထီၣ် ထံၣ်အိၣ်ဖှိၣ်လိာ်သးလၢကံၢ်မဲနီၤ, အဝဲန့ၣ် ထီၣ်ထံၣ်လိာ်သးလၢကံၢ်မဲ ကမၤကဒါဒီး တၢ်ပတုာ်တၢ်ဒုး အသီတဝီကဒီးတဲဝဲ န့ၣ် ကမၤကဒါကဒီးတၢ်ပတုာ်အသီတဝီကဒီး, တၢ်ခးပတုာ်အသီကဒီး, အသီတဝီကဒီး, အဃိန့ၣ် အဝဲသ့ၣ်မၤတၢ်ပတုာ်တၢ်ဒုးတၢ်ယၤအံၤန့ၣ် လၢ အပူၤကွံာ် 2012 မၤဝဲလံ, 2012 မၤဝဲလံ, 2015 မၤလီၤဒီး agreement ဝဲဒုးနီၤ မၤလီၤဒီး NCA ဒီးဖဲ 2020 မဟါဂီၤ မၤဒံး အခဲအံၤဒီးမၤဒီး, အဃိန့ၣ် တၢ်ပတုာ်တၢ်ခးတခါအံၤဒီး ပတုာ်မးပတုာ် ပတုာ်မးပတုာ်န့ၣ် ဒီးပတုာ်တၢ်အံၤလၢအကလံၤလီၤဒီး သုသ့ၣ်ညါလီၤဒီး နာ်က့အဝဲသ့ၣ်ဒုးပတုာ်ဝဲ, ပှၤလၢအခးပယီၤရၢဒီးခးလီၤမး. တၢ်အဃိန့ၣ် ကြၢးဘၣ်လၢသုဘၣ်ထိၣ်ထံကၠီၤထံပဲာ်ထံနီၤဖးက့ၤ တပှၤကတၢၢ်လံ. အသ့ၣ်ဝဲဒုးအိၣ်လၢတၢ်ဖီခိၣ်တပတီၢ်န့ၣ် လူၤထဲဝဲလဲၤကူၣ်လီၤဒ်သိးသု ပှၤတခးပယီၤတဂ့ၤ သုပှၤလၢအခးပယီၤ ပှၤလၢထီဒါပယီၤရၢန့ၣ် ကဘှီဒၣ်ဝဲ ကဘှီဒၣ်ဝဲအဂီၢ်န့ၣ် နီၣ်ဂံၢ်တၢန့ၣ် အဝဲဖျိးဝဲဒၣ်သုးခိၣ်နၢၤဒါန့ၣ် သုထံၣ်ဧါ. ဖျိးသုးခိၣ်နၢၤဒါထံၣ်ဂီၤ ဆဲးဝဲဖျိးဝဲသုးခိၣ်နၢၤဒါန့ၣ် မ့ၢ်န့ၢ်န့ၣ် ကယါဖုဘီလၢအပျးက့လီၤ. ယန့ၣ် အသ့ၣ်ဝဲဒၣ်တၢ်တိာ်တၢ်ရဲၣ်တၢ်ကျဲၤအိၣ်ဝဲ special လီၤယန့ၣ်. အဃိန့ၣ် အဝဲလဲၤမၤဝဲဒၣ်လၢ မၤဝဲသုးခိၣ်နၢၤဒါတစဲးဖိဘျီ, မ့ၢ်မၤဝဲလၢသုးခိၣ်ဘီဆီန့ၣ် ဘၣ်တဘၣ်အတၢ်ကအီၣ်မံၤန့ၢ်အီၤဒံး. လဲၤမၤသုးခိၣ်နၢၤဒါဘျီ အကီၢ်သူလ့ၤ ကီၢ်သူလ့ၤအိၣ်ထီၣ်ဝဲတဘျီဃီဖဲဘၣ်န့ၣ်န့ၣ်, ကီၢ်သူလ့ၤ independent အိၣ်ထီၣ်ဝဲတဘျီဃီဖဲဘၣ်န့ၣ်လဲၣ်, လၢငီတၢ်ပခိးကွၢ်စူၣ်ယံာ်လံ တၢ်ကွဲးကွဲးန့ၣ်, ကွဲးတကွဲးန့ၣ် ကလီၤဘၣ်ဆံးလဲၣ်န့ၣ် ပခိးကွၢ်စူၣ်မးမးလီၤဒီး ဖုကစၢၢ်တဲဒၣ်အံၤတၢ်အနံၣ်တစှၤလံဒီး ပကဘၣ်သူၣ်ထီၣ်ဝဲကီၢ်သူလ့ၤ, ကဘၣ်သူၣ်ထီၣ်ဝဲကီၢ်သူလ့ၤအသီ, ကဘၣ်သူၣ်ထီၣ်ဝဲကီၢ်သူလ့ၤအသီန့ၣ် လၢယ Facebook ဝဲကဒုန့ၣ် ယတီၣ်ထီၣ်ပၠးဒီး သရၣ်ဆၣ်ဂ့ၤဒိၣ်တၢ်သးဝံၣ်န့ၣ် သူၣ်ထီၣ်က့ၤကီၢ်သူလ့ၤအသီန့ၣ်, အဃိန့ၣ် အနံၣ်တဖၣ်နံၣ်လံဒီး, အဃိန့ၣ်ခဲအံၤ အဝဲသ့ၣ်လဲၤမၤပတုာ်ဒီးတၢ်ဒုးလံနီၤ, လဲၤမၤပတုာ်ဒီးတၢ်ဒုးလံ မ့ၢ်ကိးဒီးပ KTLA သုးခိၣ်သုးနၢ်တဂၤဂၤဒီး ပတသ့ၣ်ညါဘၣ်, တနၢ်ဟူဘၣ်, မ့ၢ်လၢ တံၤမသ့းလဲၤလီၤထံၣ်လိာ်သးဒီး မ့ၢ်အီၤလဲၤခါဒုး အဝဲကွဲဝဲဒၣ်ပခိၣ်ပနၢ်, ပ KTLA အခိၣ်နၢ်, ဒီးလၢခံက့ၤန့ၣ် ဘၣ်ပသ့ၣ်ညါတဖှံက့ၤလၢ တၢ်ကိးတၢ်ကွဲဝဲန့ၣ် တမ့ၢ်တၢ်ကိးတၢ်ကွဲလၢအဂ့ၤအဘၣ်အကြၢးဘၣ်ဘၣ်အဃိဒီး ပတဲသကိးက့ၤလၢအဂ့ၢ်အကျိၤ, အဃိန့ၣ် တဲသကိးက့ၤလၢအဂ့ၢ်အကျိၤဘျီဒီး ပလဲၤက့ၤတၢ်ဒ်သိး ပကျဲအိၣ်ဒၣ်ပဝဲလီၤ. ပတကနၣ်ဃုာ်သ့ၣ်ဝဲဘၣ်, အဝဲဒီးတဘၣ်ကနၣ်ဃုာ်ပှၤက့ဘၣ်, အသ့ၣ်ဝဲတၢ်မၤအိၣ်ဒီးကလဲၤဒၣ်ဝဲ, ပဝဲတၢ်မၤအိၣ်ဒီးပကမၤလီၤ. အဃိန့ၣ် အအံၤဃီန့ၣ် တၢ်အိၣ်ဖှိၣ်အီၤတဝံၤဒီး တနံၤညါ 12 သီလီၤဒီး အဝဲသ့ၣ်အိၣ်ဖှိၣ်ဖၢလီၤ တၢ် 12 သီမးကစးထီၣ်တၢ်အိၣ်ဖှိၣ်လီၤဒီး လီၤဂာ် ကအိၣ်ဖှိၣ်အီၤန့ၣ် ပှဲၤသီလၢပဒွးတဘၣ်ဒံးဘၣ် နာ်က့တၢ်ကစီၣ်ဒုးဆိကမိၣ်ခးထီၣ်ဒီး အဝဲန့ၣ် ပှၤတနီၤတဲဝဲဒၣ်လၢမ့ၢ်အီၤလဲၣ် ကပာ်ဃုာ် မ့ၢ်အီၤလဲၣ်ဒုးလဲၤတဘူၣ်ဘၣ်, မ့ၢ်အီၤလဲၣ်မ့ၢ်လဲၤန့ၣ် အပှၤဖီၣ်ပှၤန့ၣ် အဃိန့ၣ် ကဘၣ်အိၣ်ဝဲဖးသ့ညါအခဲအံၤနီၤ, မ့ၢ်အီၤလဲၣ်န့ၣ် ကဘၣ်အိၣ်ဝဲဖးသ့ဖးဘၣ်တဂၤ, ဘၣ်မတၤလဲၣ်အခဲအံၤန့ၣ် ကီၢ်အမဲရကၤနီၤ ဘၣ်တဘၣ် သုမ့ၢ်လဲၤလၢယ YouTube ကိးပူၤန့ၣ် သုကထံၣ်လီၤ. အဝဲဒၣ်ယတီၣ်ထီၣ်ဂၤအိၣ်တၢ်ဂ့ၢ်တၢ်ကျိၤဒီးန့ၣ် လီၤဂာ်ဘၣ်ယၤ, အဝဲန့ၣ်ဘၣ်ဃးလၢ ကီၢ်ပယီၤအဂ့ၢ်ကျိၤ အဝဲန့ၣ် ဘၣ်တၢ်ရဲၣ်သဲကတီၤ ဘၣ်တၢ်ကျဲၤန့ၢ်အီၤ ဘၣ်တၢ်ကျဲၤဃာ်အီၤခံနံၣ်လံ. နာ်က့န့ၣ် လၢထဲလိၤဒီးန့ၣ် တၢ်ဆၢတဲာ်တလီၤဒံးဘၣ်. မ့မ့ၢ်အီလိၤဒီးန့ၣ် ပှၤကရဲၣ်ကျဲၤဃာ်ဝံၤလၢာ်လံ. အဃိန့ၣ် ပကတဲဒ်လဲၣ်, မ့ၢ် online န့ၣ် လၢ ICJ ICC အီၤဒီး ပှၤလိာ်ဘၢလိာ်ကွီၢ်အီၤ လၢ ဝဲကၠီဒု ဘီမုၢ်စၢဖှိၣ်ကရၢ ကီၢ်အမဲရကၤ ဘၣ်တၢ်ကွဲးထီၣ်အဂ့ၢ်အကျိၤဒီးဘၣ်တၢ် ဝဲကၠီဒုမး ပကတဲတၢ်ပာ်ပနီၣ် နာ်က့လၢအထဲလိၤဒီးဒုးတပာ်ပနီၣ်လီၤတံၢ်ဒံးဘၣ်မးနီၤ, နာ်က့ဘၣ်အီလိၤဒီးန့ၣ် ဘၣ်တၢ်ပာ်ပနီၣ်လၢာ်လံ. ဘၣ်ဃးလၢ မ့ၢ် online မီၢ်စိရိၤတဖုအံၤန့ၣ် ပှၤပာ်လၢပှၤအၢပှၤသီလီၤအဃိန့ၣ်, ပှၤတဂၤလၢ်လၢ်, ပှၤတဒူၣ်ဂ့ၤတဂၤဂ့ၤ, ကီၢ်တဘ့ၣ်ဂ့ၤတဘ့ၣ်ဂ့ၤ မ့ၢ်လဲၤမၤသကိး ဒီး မ့ၢ် online န့ၣ် မ့မ့ၢ်လၢကီၢ်န့ၣ် ပှၤကဘဲဝဲဒၣ်အမုၢ်ကျိၤဝဲၤကွာ်ခဲလၢာ်လီၤ. မ့မ့ၢ်လၢပှၤကညီန့ၣ် အမုၢ်ကျိၤဝဲၤကွာ်မ့ၢ်အိၣ်ပှၤကဘဲခဲလၢာ်က့ၤလီၤ. ပှၤကလူၤ ဟ့ၣ်အီၤဂ့ၢ်ဝီခဲလၢာ်လီၤ. မ့မ့ၢ်လၢပှၤတဂၤဒီးတဂၤအီၤန့ၣ်ဒီး မ့မ့ၢ်လၢပှၤထီၣ်ခၣ်နီၤ, ပှၤလၢအထီၣ်ခၣ်ဝဲဒၣ် မင်းအောင်လှိုင် တဂၤဂ့ၤတဂၤဂ့ၤ တဒူၣ်ဂ့ၤတဒူၣ်ဂ့ၤန့ၣ် အဝဲန့ၣ်လၢကီၢ်ပယီၤပူၤနီၤ, ကနၣ်မ့ၢ်ထံ လၢကီၢ်ပယီၤပူၤန့ၣ် ပှၤတဒူၣ်ဂ့ၤတဒူၣ်ဂ့ၤလၢထီၣ်ခၣ်ဝဲဒၣ် မင်းအောင်လှိုင် န့ၣ် အဝဲန့ၣ်လ့ၤတက့ၤလ့ၤတက့ၤ လၢတိုင်းရင်းသားအကျါ အဃိန့ၣ်ဘၣ်တဲမ့ၢ်လီၤတံၢ်ကဲး လၢကလုာ်ဒူၣ်ဖိအကျါန့ၣ် ကလုာ်ဒူၣ်လၢအထီၣ်ခၣ်ဝဲဒၣ် မင်းအောင်လှိုင် န့ၣ် လ့ၤတက့ၤလ့ၤတက့ၤ တၢ်ဘၣ်ဒိးန့ၢ် တၢ်ကျိၣ်စ့တၢ်ဆီၣ်ထွဲမၤစၢၤ လၢကီၢ်အမဲရကၤန့ၣ် လ့ၤတက့ၤတန့ၢ်ဘၣ်ဘၣ်န့ၣ် အဝဲန့ၣ်ပှၤဆၢတဲာ်ဂၤဝံၤလံနီၤ. အဝဲန့ၣ် အီလိာ်ဒီးန့ၣ် ဆၢတဲာ်ဂၤ special နၢ်ပၢၢ်ဧါ အဃိန့ၣ် အဃိန့ၣ် ယအဲၣ်ဒိးတဲသုကန့ၣ်လီၤ. ယအဲၣ်ဒိးတဲဟူဘၣ် ခဲခဲတကိးဖိနီၤ ဖိဒါတဂၤအံၤ အဃိန့ၣ် ယအဲၣ်ဒိးတဲ ပှၤတဂၤဒီး အိၣ်ခဲခဲဒီးတကိးဖိဒီး ကိးဒီးဖိထၢတကုာ်တကုာ် အဃိန့ၣ် ယအဲၣ်ဒိးတဲသုယါန့ၣ်လီၤနီၤ. အဃိန့ၣ် ခဲအံၤန့ၣ် ပှၤဝဲကဒုးအီၤလၢာ်လံပှၤန့ၣ်, အဃိန့ၣ် လၢအပူၤကွံာ်မဟါဂီၤန့ၣ် ယတဲတဘျီဒံး ပယီၤဖိတဂၤ ခီဖျိလၢအဝဲထီၣ်ခးဝဲဒၣ် မင်းအောင်လှိုင် အဃိန့ၣ် အဝဲဘၣ်တၢ်ဟံးအီၤဂ့ၢ်ဝီဒီးတၢ်လိာ်ဘၢလိာ်ကွီၢ် အဃိန့ၣ် ဘၣ်ထီၣ်ခးလၢာ်က့ခံကလးဘျဲၣ်လံ တဲဝဲအဃိန့ၣ် တၢ်ဂ့ၢ်တဝံၤဒံးဘၣ်. အဃိန့ၣ်ဒီး ခဲအံၤဒီးသုအိၣ်လၢကီၢ်အမဲရကၤပူၤ ဘၣ်ဆၣ်သနာ်က့န့ၣ် လၢသုဂီၢ်န့ၣ် မ့မ့ၢ်သုအိၣ်ဃူဝဲဒၣ် သုးမီၤစိရိၤဒုး တမ့ၢ်လၢ သုတၢ်ဘံၣ်တၢ်ဘၢလၢသုဂီၢ်အိၣ်ဘၣ်. မ့မ့ၢ်လၢကီၢ်ပယီၤန့ၣ် သုအိၣ်ဃူသုးမီၤစိရိၤဒီးပှၤမၤသံသု, လၢကီၢ်အမဲရကၤနာ်က့ ပှၤလိာ်ဘၢလိာ်ကွီၢ်သုလီၤ. အဃိန့ၣ် အဝဲသ့ၣ်န့ၣ် လီၤတဲာ်သး သ့ၣ်ညါလီၤယံာ်ဆ့လံမ့ၢ်နီၤ. အဃိန့ၣ် တဲပျီဝဲအတမုၢ်သကိး Hello ဖိဒါ ယပျၢ်လီၤလဲၣ်ဒီး ဖိဒါ နကသးတဲမနုၤလဲၣ် တဲထံအီၤ တဲကွၢ် OK, OK. ယကတဲဟူဘၣ်သုကါန့ၣ်လီၤ. အဃိန့ၣ် ခဲအံၤ ပှၤကညီဖိဝါမဲာ်သၣ် လၢအတသ့ၣ်ညါလိာ်သးလၢပှၤကညီဖိဝါမဲာ်သၣ်ဒီး အကဲဝဲဒၣ်မ့ၢ်အီၤလဲၣ် ဘီမးရဲအိၣ်အါမး, အဝဲန့ၣ် NCA ပှၤရၢမ့ၢ်နီၤ, ကီၢ်အမဲရကၤပူၤအိၣ်တပူၤ, အိၣ်တပူၤ တနီၤနီၤန့ၣ် ဆိကမိၣ်ဒိၣ်လီၤသးတုၤဒၣ်လဲာ်လၢ မၢပှၤဟဲသိၣ်ဟဲသီဖုကစၢၢ်, ဒီးသိၣ်သးဖုကစၢၢ်, ဖုကစၢၢ်ဒုးသုသိၣ်ဒုး တုၤလီၤသုတၢ်ဃီ, အဃိန့ၣ်လီၤနံၤက့နီၤ, တနီၤဒီးဆိကမိၣ်လီၤသးလၢတဲကလၤဝါဘၣ် မ့ၢ်မတၤဒုးဘၣ်ဒၣ် အဲၣ်ဒိးသိၣ်ဖုကစၢၢ်တဘီၣ်လၢၤဒီး သိၣ်သ့ဝဲ ဖုကစၢၢ်ဒုး ဖုကစၢၢ်ဒုးလဲၤလၢအကစၢ်ကျဲလီၤ, တမၤပှၤကျဲဘၣ်. အဃိန့ၣ် ပှၤ KOA အိၣ်တဒူၣ် အဲၣ်ဒိးသိၣ်ဖုကစၢၢ်လဲၤကူၣ်လၢ သိၣ်သ့, တၢ်ဂ့ၢ်ကီတအိၣ်ဘၣ်. ဖုကစၢၢ်ဒုး နသိၣ်အီၤဒုး မ့ၢ်ပျဲနကျဲဒုးဂ့ၤ, မ့ၢ်တပျဲနကျဲဘၣ်ဒုး တၢ်ဂ့ၢ်ကီလီၤ, ကန့ၣ်ယါ. အဃိန့ၣ် ယအဲၣ်ဒိးတဲဟူဘၣ် မ့ၢ်အီၤလဲၣ် ဘီမး NCA ရၢမ့ၢ်နီၤ. အခဲအံၤန့ၣ် ယအဲၣ်ဒိးတဲဒ်အံၤလီၤ. နီၣ်ဂံၢ်ခံထံၣ်တထံၣ် ထံကီၢ်တၢ်မၤသးဟးဂီၤတဘၢဘၢအံၤန့ၣ် ဘၣ်မနုၤလၢ NCA န့ၣ် ဘၣ်လဲၤအိၣ်ဖှိၣ်ထံၣ်လိာ်သးဒီးပယီၤတလီၢ်လီၢ်တလီၢ်လီၢ်တလီၢ်လီၢ် လၢပကတဲလၢနီၢ်မုၣ် မီၤစတံ ဖးဃဲၤ, ကၠီစတံဖးဃဲၤ, ဃုာ်ဒီး Johnny ကွဲၤထူဝ့ မူတူစ့ဖိ, တၤဒိၣ်မူ, Roger Khin မတၤရၢန့ၣ်, ဘၣ်မနုၤ သုဘၣ်လဲၤထံၣ်လိာ်သးတလီၢ်လီၢ်တလီၢ်လီၢ်လဲၣ်. လၢသုတၢ်လဲၤထံၣ်လိာ်သးအဖီခိၣ်န့ၣ် သုမုၢ်ကလီၤနုာ် ခါဆူညါ တဲသုလိၤလိၤလီၤ. သုမုၢ်ကလီၤနုာ်ရှဲလီၤ. လၢသုမၤထွဲဝဲဒၣ် သုဒုၣ်သုဒါ သုပာ်ကဲလၢသုတံၤသကိး, သုတံၤသကိးသုပာ်ကဲလၢသုဒုၣ်သုဒါအဃိ, မုၢ်တနံၤသုမုၢ်ကလီၤနုာ် လီၤတံၢ်လီၤဆဲး, အဝဲန့ၣ်ဖုကစၢၢ်တဲသု, တဲပျံၤသုတမ့ၢ်ဘၣ် တဲပျီၢ်သုယိယိလီၤ. ဒ်သိးဒီးသုကပျီၢ်လီၤက့ၤသုသး, တၢ်ပၢၢ်ဆၢပူၤန့ၣ် သုမ့ၢ်တအိၣ်လၢၤဘၣ်န့ၣ် ဂ့ၤကတၢၢ်လီၤန့ၣ် ယအဲၣ်ဒိးတဲလီၤ. သုမ့ၢ်အိၣ်ဒံးဒုး သုမ့ၢ်ကွၢ်ဒံးတၢ်လၢသုကျိၣ်သုစ့အဃိန့ၣ် တမ့ၢ်လၢသုက့ၤဝံက့ၤကၠီၤန့ၢ်ဘၣ်သုသံ ခဲအံၤ ထံဒိၣ်ကီၢ်လဲၢ်မး မၤသီၣ်သးတဘၢအံၤ သုပျုၢ်သံသုဟးဂီၤသံဒံးထီဘိထီရီဒုး, ဖုကစၢၢ်တဲဒၣ်အံၤ စးထီၣ်လၢ 2015 တုၤလၢခဲအံၤ သုဆိကမိၣ်ဝဲ, လၢက့ၤကီၢ်ပယီၤဝံၤဟဲက့ၤန့ၣ် ကွၢ်တၢ်အိၣ်သးဝဲအံၤ တဟါဘၣ်န့ၣ်, သုးခိၣ်သုးနၢ်ပဒိၣ်ပပှၢ် အိၣ်ဒီးသိယိၣ်မတၤယိၣ်တဖျၢၣ်ဖျၢၣ်ခံဖျၢၣ်ဖျၢၣ်သၢဖျၢၣ်ဖျၢၣ်လွံၢ်ဖျၢၣ်ဖျၢၣ်, တဂၤဂၤဒီးမုၢ်ကျိၤဝဲၤကွာ်လၢၢ်ပူၤထးပူၤဆၢၣ်ပူၤ, ဖုကစၢၢ်ဟးကွၢ်ရီၤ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 န့ၣ် တၢ်ဝဲအံၤတမ့ၢ်တၢ်ဂ့ၤဘၣ်. အဃိန့ၣ် ဖုကစၢၢ်သ့ၣ်ညါတဘျီဃီလီၤ. တဲသုရှဲရှဲလီၤ. ဝံၤဒီးပှၤဖိဒံဖိသၣ် လၢကွၢ်ဖုကစၢၢ်တမုာ်ဘၣ်အိၣ်ပူၤဂၤပူၤဂၤ အိၣ်တဂၤ ယဖီၣ်ကလုၢ်ဘၣ် ယသ့ၣ်ညါကၠီဒီလီၤ အဝဲတီၣ်ထီၣ်ယဂီၤဝဲ, မ့ၢ်ဝဲကၠီဒုးမၤဝဲတၢ်န့ၣ် မၤဆဲးအဲးတၢ်နီၤ, ဖုကစၢၢ်ပသံးထူ, အနၣ်ရံၣ်ထူ, ဖုကစၢၢ်ဖဲထူ, နတူၢ်ဒီးဖုကစၢၢ်န့ၣ်ဧါ, တညီဘၣ်, တညီကးက့ၤလၢသုဂီၢ်ဘၣ်, တဲသုရှဲရှဲလီၤ. ပှၤအိၣ်မူလၢကီၢ်အမဲရကၤအံၤ မ့ၢ်အိၣ်မူလီၤပျၢ်လီၤဖျ့န့ၣ် အါဒၣ်တၢ်တက့ၢ်လၢ အဃိန့ၣ် ပှၤကညီဖိဟဲအိၣ်ကီၢ်အမဲရကၤန့ၣ် အနံၣ် 10 ဘျဲၣ် ကဲထီၣ် homeless တပူၤလံ. အဃိန့ၣ် ပျီၢ်သုသး, သုပှၤကလုာ်အဲၣ်သုပှၤကလုာ်, ဒ်သိးသုပှၤကလုာ် သုမ့ၢ်လီၤဘၣ်တၢ်ကီတၢ်ခဲန့ၣ် ကကွၢ်ထွဲခုကယာ်သုအဂီၢ်, ယအဲၣ်ဒိးတဲ ယအဲၣ်ဒိးတဲသုရှဲရှဲဖိလီၤ. တမ့ၢ်တၢ်မကိးကိးမကးကးဘၣ်. ဖုကစၢၢ်ဂဲၤဆၢထၢၣ်မၤတၢ်လၢအပှၤကလုာ်အဂီၢ်အံၤ နီၢ်ခိနီၢ်သးခံခီကပၤလၢာ်, တမ့ၢ်ထဲနီၢ်ခိတကပၤဘၣ်. နာ်က့တဘျီခါ အပူၤ 2 နံၣ် 3 နံၣ် 2 နံၣ် အဝဲလၢဒီးကိးဒီးဖိတလီၢ်လီၢ်ဒီးယူၢ်လဲၤဂီၢ်လဲၣ်. Okay. Hello. မုၢ်ဒါ ဝဲကၠီဒုး ဆ့ ယတဲလီၤ phone နၤ အိၣ်ခိးသံဒဲး ကိး phone ဒံးတဂ့ၤ. Okay. အဃိန့ၣ် ယအဲၣ်ဒိးတဲဒ်အံၤလီၤ. မ်ပကကွၢ်တၢ်ထံထံဆးဆး, ပကဆိကမိၣ်ပဲာ်ထံနီၤဖးတၢ် ပကမၤလိန့ၢ်တၢ်လၢအဂ့ၤ, အအံၤဟိးထီၣ်ဟိးထီၣ်န့ၣ် တၢ်လၢ ပယီၤတရၢအံၤန့ၣ် ပှၤအၢပှၤသီလီၤ. တမ့ၢ်ပှၤဂ့ၤလၢပဖီခိၣ်နီတဘျီဘၣ်. ဟဲထီၣ်တဒူၣ်ဂ့ၤတဒူၣ်ဂ့ၤန့ၣ် အာဏာရှင် ခဲလၢာ်လီၤ. ထီၣ်တဒူၣ်ဂ့ၤတဒူၣ်ဂ့ၤန့ၣ် အာဏာရှင် လီၤ. တဲထီၣ်တၢ်ထံဃီန့ၣ် အာဏာရှင် လီၤ. အဃိန့ၣ် ပဘၣ်သ့ၣ်ညါ ပဘၣ်ပျီၢ်ပသး, အဲၣ်ဒိးဒိၣ်စိလၢပဖီခိၣ်ကိးဒူၣ်ဒဲးလီၤ. အဃိန့ၣ်ခဲအံၤန့ၣ် အဝဲသ့ၣ်ဃ့ထီၣ်ဝဲဒၣ် လၢ NUG န့ၣ် ကဘၣ်တၢ် ဒ်သိးပှၤကပာ်ပနီၣ်အဂီၢ်န့ၣ် အဝဲသ့ၣ်ဂုာ်ကျဲးစၢးဝဲလၢကူလီၤ. ဘၣ်ဆၣ်န့ၣ် ထံဂုၤကီၢ်ဂၤ ပာ်ပနီၣ်ဒံးဘၣ်, တသံမၤပံာ်အီၤဒံးဘၣ်. ဘၣ်မတၤလဲၣ်န့ၣ် အနီၢ်ကီၢ်န့ၣ် ပှၤအိၣ်ခိးကွၢ်ဒံးပတၢ်ပၢၢ်ဆၢအနံၣ် 75 နံၣ်, တၢ်ပၢၢ်ဆၢအနံၣ် 75 နံၣ် လီၤပှီၤတလီၤပှီၤယံၤဘၣ်. နၢပှၤတနၢပှၤက့ၢ်ဘၣ်န့ၣ် ပှၤလိၣ်ဘၣ်က့ၤလၢပကျဲကလိၤလီၤ. ပကျဲအီၤတလိၤဘၣ်. နမၤလၢ ကွဲၤထူဝ့မူတူစ့ဖိ သးဒိၣ်မူသးရၢအကျဲန့ၣ်ဒၣ် မိၣ်သးတဝံၤ မ့ၢ်အီၤလဲၤမၤလံဘ့ခဲလၢာ်လီၤဒီး အဃိန့ၣ် ပှၤနာ်သံယါန့ၣ် သုသူအီၣ်သ့ဒံးဧါ, သုပာ်လၢသုခိၣ်သုနၢ်သ့ဒံးဧါ, ယအဲၣ်ဒိးတဲသုန့ၣ်, နမၤလၢဖးတၢ်သူတဂၤဒီးတဲလီၤဒီးဝဲ, အဝဲ တၢ်ကစီၣ်တဲဒီးဝဲလၢယ သုကွၢ်မးဖုကစၢၢ် ကဲလၢတၢ်ကရၢကရိအခိၣ်တဲဝဲ, တၢ်ကရၢကရိအခိၣ် အရည်အချင်းန့ၣ် သုဒွးဘၣ်လၢ တလိၣ်ယရည်ချင်းဘၣ် တၢ်လၢယၤအံၤ, ပဝဲပတဲလိၤလိၤလီၤ. ထဲသိးဒီး ဖးတၢ်သူမတၤသ့ၣ်, ဒီးအဖါတံၢ်တၢ်ဒိၣ်မူမတၤသ့ၣ်သ့ပတီၢ်န့ၣ်, ယသ့န့ၢ်အဝဲသ့ၣ်ဒံး, ဘၣ်မနုၤလၢယဘၣ်တဲလၢယသ့န့ၢ်သ့ၣ်ဝဲလဲၣ်. ယဲယလဲၤတၢ်လၢကစၢ်ယွၤဂံၢ်ဘါ ယအိၣ်ဒီးတၢ်တီတၢ်လိၤ, ယမၤတၢ်လၢတၢ်တီတၢ်လိၤ ခံမံၤတမံၤ, ဖိဒံဖိသၣ်လၢ follow ယၤသ့ၣ်တဖၣ်န့ၣ် ဖျိထီၣ် ကၠိဒိၣ်ကၠိထီ ဖျိထီၣ် university ဖျိထီၣ်မတၤဒုမတၤဒု ဒီဒူၣ်သုသ့ၣ်ညါ. အဃိန့ၣ် ပတအဲၣ်ဒိးအီၣ်လီၤပခံဘၣ်. တၢ်လၢပှၤပၢထံအီၣ်ကီၢ်န့ၣ် တမ့ၢ်လၢပှၤပၢထံအီၣ်ကီၢ် အဒိၣ်ကတၢၢ်တဂၤန့ၣ် အသ့ဘၣ်တမ့ၢ်ဘၣ်. လဲၤတၢ်မ့ၢ်လိၤ ဆီထၢၣ်တီခိၣ်ရိၣ်မဲမ့ၢ်လိၤန့ၣ် ပှၤလၢအဖီလာ်တရၢန့ၣ်လီၤ ပှၤသ့ပှၤဘၣ်. ယဟ့ၣ်သုအဒိတခါဘိဘိလီၤ ကီၢ်အမဲရကၤ, ကီၢ်အမဲရကၤအံၤန့ၣ် အဝဲ အ president ရၢန့ၣ် မ့ၢ်တဲတၢ်ကတိၤလၢတကျၢၤသံတၢ်နီတမံၤဘၣ်. ကျၢၤဒုးကျၢၤဝဲတဒိၣ်တဆံး လၢပှၤတ့ထီၣ် nuclear nuclear ပှၤတ့ထီၣ်ဒိခွ့ဒိၣ်ဒိကံ ပှၤတ့ထီၣ် ကျိမ့ၤစံဒိၣ်ဒိၣ်ထီထီထီန့ၣ် မတဂၤသ့ၣ်လီၤ. အိၣ်ဒၣ်အထံဖိကီၢ်ဖိဒီး အသုးခိၣ်သုးနၢ်လၢတၢ်ဖီလာ်တရၢလီၤ. အဃိန့ၣ် ယအဲၣ်ဒိးတဲသုကန့ၣ် ယအဲၣ်ဒိးတဲဟူဘၣ်က့ၤဖးတၢ်သူတကဲး, ထဲသိးဒီးနသ့ပတီၢ်န့ၣ် နမ့ၢ်တဲထီၣ်တၢ်မၤသးယါဒီး ပှၤမူပံၤယါန့ၣ် အဝဲဖုကစၢၢ်ကွၢ်နၤ လိၣ်တကဲး, ဂီၢ်ဂ့ၤလီၤက့ၤ နတၢ်အိၣ်မူကဲး သုရၢတမ့ၢ်ပှၤမၤအီၣ်တၢ်မုာ်ဘၣ် ယသ့ၣ်ညါ, လၢညါခီခါန့ၣ် မ့ၢ်သုမၤတၢ်လၢ မတၤဒုလဲၣ် မတၤဒုလဲၣ် သုဖျိထီၣ်ကၠိဘျီ သုလူၤဆှီတၢ်မၤလၢ သုလူၤဃုတၢ်မၤလၢ သုကပၢၤတလီၤဘၣ် သုအီၣ်ဘၣ်ရၢန့ၣ် သုတုၤလၢထံဂုၤကီၢ်ဂၤဒုဒီး သုမၤဝဲယါန့ၣ် တၢ်ခွဲးတၢ်ယာ်အါဝဲတကဲးဒီး ကကိညၢ်ဝဲတကဲးဧါနီၤ. အဃိန့ၣ် ယတအဲၣ်ဒိးတဲအီၤသုဂ့ၢ်ဘၣ်, သုတဘၣ်တဲအီၤယဂ့ၢ်ဘၣ်. ဝံၤဒီးတၢ်ဖိသၣ်လၢ အမၤဝဲဒၣ် ဝဲကၠီဒုတဂၤန့ၣ် ဖုကွၢ်နၤဘျးလီၤ သုအိၣ်မူယါန့ၣ် ဖုတဲ, ယအဲၣ်ဒိးတဲသုယဲလီၤ. လၢကီၢ်သူလ့ၤပူၤ ဖုထံၣ်သုတန့ၢ်ဘၣ်. အဃိန့ၣ် ယအဲၣ်ဒိးတဲတၢ်ရှဲရှဲလီၤ. အအံၤ ယကပျးသုလၢတၢ်ဂီၤတဘ့ၣ်အံၤ, တၢ်ဂီၤတဘ့ၣ်လၢစကဲတၢ်အံၤန့ၣ်နီၤ, ခိးန့ၢ်ယတန့ၢ်ဘၣ်, ကမၤ တၢ်ဂီၤတဘ့ၣ်အံၤ ပယီၤဖီၣ်ပှၤသဝီဖိဒီဒီပျံၤဖီၣ်ဝဲ, ဖီၣ်ပှၤသဝီဖိဒီဒီပျံၤဖီၣ် ကၢထီၣ်ဝဲဒီပျံၤ မၤသံဝဲကျါ အဃိန့ၣ် သုကလဲၤပိာ်ဒံးပှၤခံဒံး သုကမၤ သုခိၣ်သုနၢ်ကလဲၤပိာ်ပှၤခံဒံး ကမၤသံဒံးပှၤဒံး, ခိၣ်နၢ်ရၢန့ၣ် တမ့ၢ်ပှၤကညီလၢၤဘၣ်. အဃိန့ၣ် ကုၤဝံၣ်ကုၤမုာ်ပှၤ ပှၤသးပှၢ်တဲဝဲ, အဃိန့ၣ် တၢ်ကတိၤဒိဝဲတဖျၢၣ်လၢ ပှၤဒီပုၢ်ဝဲၢ်မုၣ်နွံဂၤ အဝဲသ့ၣ်ဒီးလ့ၣ်လိၤကျီနီၣ်ဒီး ကွၢ်ဝဲဒီးကုၤတခါန့ၣ် ထီၣ်လၢကျဲကပၤန့ၣ် ဒီး ထီၣ်လၢကျဲကပၤန့ၣ် လီၤအီၣ်လီၤအီလီၤ. အဝဲ ပှၤသးပှၢ်ကိးဝဲကုၤကၠီၣ်ဒ့ဧါ ကုၤနၤလဲၣ် ကုၤကၠီၣ်ဒ့ ပှၤတဲကိၤဝဲလီၤမ့ၢ်နီၤ. အဃိန့ၣ် တၢ်တဲကိၤဝဲန့ၣ်န့ၣ် ယမိၢ်န့ၣ် ထီဘိန့ၣ်တဲယၤလီၤ. ကုၤဝံၣ်ကုၤမုာ်ပှၤ, ပျီၢ်သုသး ပျီၢ်သုသး, အီၣ်တဂ့ၤ, ကုၤဝံၣ်န့ၣ်ကုၤမုာ်ပှၤ, တၢ်လၢကုၤကၠီၣ်ဒ့န့ၣ်ဝံၣ်မး, အထံဆၢမး, နာ်က့နအီၣ်နမူသံ, အဃိန့ၣ် ပှၤဒီပုၢ်ဝဲၢ်မုၣ်နွံဂၤန့ၣ် လ့ၣ်လိၤလ့ၣ်လိၤဒီး အဝဲ တၢ်တဂီၤတၢ်တဟါန့ၣ်ဒီး အပၢ်တပာ်လီၤ, အပၢ်တပာ်လီၤဘျီဒီး လီၤကအိၣ်ထီၣ်ယံၤ, တကူၣ်သ့ၣ်ဒီး က့ၤထဲးဝဲကုၢ်ကၠီၣ်ဒ့န့ၣ် က့ၤထဲးဝဲကုၢ်ကၠီၣ်ဒ့ဘျီဒီး က့ၤဖီဝဲဒီး တၢ်လၢကုၢ်ကၠီၣ်ဒ့သး အမံၤဒိၣ်ဒီး ဝံၣ်မး, နာ်က့ၤနအီၣ်ဒုးနသံ, နသံနၤလီၤ. အဃိန့ၣ် ဒီး အပၢ်အီၤဒီးဘၣ်လၢက့ၤလီၤလၢ သဝီပူၤဘၣ်ဒီး အဝဲဒီပုၢ်ဝဲၢ်မုၣ်နွံဂၤက့ၤထဲးအီၤကုၢ်ကၠီၣ်ဒ့က့ၤဖီဒံး အီၣ်ဝံၤ မံမုာ်မုာ်ညါနီၤ တနီၣ်ထီၣ်သးလၢၤဒီး ဒီးအီၣ်တဝံၣ်မး ဒီးမူသံလၢာ်ကၠီဒီး ပၢ်ဟဲထီၣ်လၢမုၢ်ဆ့ၣ်ထီၣ်ဘျီဒီး ပၢ်ထံၣ်ဒီး ဖိဂၤတၢ်တကနၣ်ဒၣ် အဃိန့ၣ်သံဝဲလၢကုၢ်ကၠီၣ်ဒ့အဃိသ အဃိန့ၣ် အခဲကနံၣ်န့ၣ် လီၤဂာ်ဒ်သိးဒီး KNU အကရၢမိၢ်ပှၢ်န့ၣ် အီၣ်ဘၣ်ကုၢ်ကၠီၣ်ဒ့လီၤမနီၤ. အီၣ်တဂ့ၤ အီၣ်တဂ့ၤ ပှၤတဲနာ်က့တကနၣ်ဘၣ်, တကနၣ်ဘၣ် တကနၣ်ဘၣ် အဃိန့ၣ် ပှၤတစးထီၣ်ကနၣ်တၢ်ဘၣ် လၢဖုမူတူန့ၣ် လၢအဖီၣ်ဝဲဒၣ် GOC ခါန့ၣ် ပှၤမၢလဲၤထံၣ်လိာ်သးဒီးပယီၤတုၤဖဲဖးအါန့ၣ် အခါဖဲန့ၣ် ဖုတၢ်မျၢ်ဘီဖီၣ်ဝဲဒၣ် ကီၢ်ခိၣ်အဆၢကတီၢ်န့ၣ် အဝဲကဲတုၤလၢန့ၣ်မံၤဒီးန့ၣ် အဃိန့ၣ် ခီဖျိလၢတကနၣ်တၢ်ဘၣ် အဃိန့ၣ် အီၣ်ဘၣ်ကုၢ်ကၠီၣ်ဒ့ဘျီလဲၤဝဲကကါအံၤန့ၣ် ဒီးမူသံဝဲလၢကုၢ်ကၠီၣ်ဒ့န့ၣ် တမ့ၢ်သံတဂၤတအီၣ်ဘၣ်, သံဝဲနတၢ် ထံရူၢ်ကီၢ်သဲးဒီ တထံရူၢ်ကီၢ်သဲးန့ၣ် သံကၠီဒီး အဃိန့ၣ် ဖိသ့ၣ်လံၤသ့ၣ် အဃိန့ၣ် ကနၣ်တၢ်မ့ၢ်ထံနီၤ, ဖုကစၢၢ်တဲနၤကိၤတၢ်တမ့ၢ်ဘၣ်. တၢ်ဂ့ၢ်အံၤထီလံ, အဃိန့ၣ် ယကလဲၤက့ၤလၢ တၢ်ဖး ဒုးသ့ၣ်ညါလီၤက့ၤသးလၢ နီၣ်ဂံၢ်ယဲၢ်ဒီးဃုနွံနီၤ, အဝဲဘၣ်ဃးလၢနီၣ်ဂံၢ်ယဲၢ်ဃုနွံန့ၣ် တၢ်ဂ့ၢ်ဒ်သိးယတဲသုလီၤနီၤ, တၢ်လၢယၤန့ၣ် ယတနၢၤလံၤနၢၤလဲၢ်ကဲဆီၣ်ဘၣ်ဒီး ယဖးလံၤဒုးကဘုးတၢ်ဝဲ, အဃိန့ၣ်ဒီး သုကနၢ်ပၢၢ်ယၤမ့ၢ်နီၤ. အဝဲဒၣ်နီၣ်ဂံၢ်ယဲၢ်ထံၣ်ထံၣ်န့ၣ် ကီၢ်သူလ့ၤသုးမုၢ်ဒိၣ် ခိၣ်နၢ်သိၣ်ဒူ တဂၤလၢ်လၢ် တဘၣ်မၤတၢ်မၤ လၢအထီဒါ ထံဖိကီၢ်ဖိ ဒီး ကမျၢၢ်တဖၣ်လ့ၤတက့ၤဘၣ်န့ၣ်လီၤ. ကနၣ်ဝဲထံနီၤဝဲန့ၣ် ခိၣ်နၢ်သိၣ်ဒူတဂၤလၢ်လၢ် ကဘၣ်မ့ၢ်ပှၤသ့ၣ်တဖၣ် လၢကဟုကယာ် တိစၢၤမၤစၢၤ ထံဖိကီၢ်ဖိကမျၢၢ်တဖၣ်ဒ်အလီၢ်အိၣ် ဒီးသ့ဝဲအသိးန့ၣ်လီၤ. ခိၣ်နၢ်သိၣ်ဒူ တဂၤလၢ်လၢ် လၢအမၤတၢ်ထီဒါထံဖိကီၢ်ဖိကမျၢၢ်တဖၣ်န့ၣ် တၢ်ကဟံးန့ၢ်အီၤဂ့ၢ်ဝီ တုၤလီၤတီၤလီၤ ဒ်တုၤလီၤတီၤလီၤအိၣ်ဒီး တုၤလီၤတီၤလီၤဒ်အလီၢ်အိၣ် ဒီးကြၢးဝဲဘၣ်ဝဲအသိးန့ၣ်လီၤ. အဝဲန့ၣ်ကနၣ်ဝဲထံနီၤ နီၣ်ဂံၢ်ယဲၢ်န့ၣ် အဃိန့ၣ် ယအဲၣ်ဒိးတဲပၠးဂ့ၤ ပသုးမုၢ်သံၣ်ဘိဒုတနီၤနီၤဒုဒီး လ့ၤဝဲဒုဒိးန့ၢ်ဘၣ်ဝဲ လၢခိၣ်နၢ်ဖိသ့ၣ်တဖၣ်ဒုထီၣ်တၢ်မၤလိဒုဒီးကဒိးန့ၢ်ဘၣ်ဝဲလီၤ. လၢသိၣ်ဒူသ့ၣ်တဖၣ်အံၤန့ၣ် ပ တရၤလီၤဘၣ်ဒံးဘၣ် တခံမံၤတမံၤလၢတထီၣ်ဘၣ်တၢ်မၤလိသ့ၣ်တဖၣ်န့ၣ် နာ်က့န့ၣ်ဒီး တဘၣ်တၢ်ဆါပၠးလီၤဒီးယဘၣ်ဒီးအဃိန့ၣ် အလီၢ်မ့ၢ်အိၣ်လၢ ပဘၣ်တဲနၢ်ပၢၢ်ဒီး ပဘၣ်တဲနၢ်ပၢၢ်က့ၤသ့ဝဲမ့ၢ်နီၤ. အဃိန့ၣ် အဝဲဒၣ် ပ policy ဒု တၢ်လၢတၢ်မၤထီဒါကမျၢၢ်ဒု လ့ၤတက့ၢ်လီၤနီၤ. အဝဲန့ၣ် ရှဲရှဲဖိလီၤ. အဃိန့ၣ် ကမျၢၢ်န့ၣ် မ့ၢ်ဒၣ် ပ ကီၢ်သူလ့ၤအပျိၢ်ဃံလီၤမ့ၢ်နီၤ. အဃိန့ၣ် ယအဲၣ်ဒိးတဲဒ်န့ၣ်လီၤ. ကဲ နီၣ်ဂံၢ်ဃုထံၣ်ထံၣ် ကီၢ်သူလ့ၤသုးမုၢ်ဒိၣ် ခိၣ်နၢ်သိၣ်ဒူ တဂၤလၢ်လၢ် တၢ်ဟ့ၣ်ခွဲးယၤ တၢ်ဟ့ၣ်ခွဲးလၢ ကသူတၢ်မူၤတၢ်ဘှီး တကလုာ်လုာ် ကသူတၢ်မူၤတၢ်ဘှီးတကလုာ်လုာ်အီၤ ယဖးတၢ်န့ၣ် ကမၣ်ထံးသၢအိၣ်ခိးနီၤ ဝံသးစူၤ ကီၢ်သူလ့ၤသုးမုၢ်ဒိၣ်ခိၣ်နၢ် သိၣ်ဒူတဂၤလၢ်လၢ်, တၢ်တဟ့ၣ်ခွဲးလၢကသူတၢ်မူၤတၢ်ဘှီ တကလုာ်လၢ်လၢ်, အဝဲန့ၣ် တကလုာ်လၢ်လၢ်, စိာ်ဆါ စိာ်ဆါတၢ်မူၤတၢ်ဘှီ တကလုာ်လၢ်လၢ်, ဒီးဟ့ၣ်ဂံၢ်ဟ့ၣ်ဘါပှၤလၢအစိာ်ဆါတၢ်မူၤတၢ်ဘှီတဖၣ်လံၤတက့ၢ်ဘၣ်န့ၣ်လီၤ. တၢ်မ့ၢ်ထံၣ်ဒီးသ့ၣ်ညါန့ၢ် ခိၣ်နၢ်သိၣ်ဒူတဂၤလၢ်လၢ် လၢအမၤတၢ်အံၤန့ၣ် တၢ်ကဟံးန့ၢ်အီၤဂ့ၢ်ဝီ တုၤလီၤတီၤလီၤန့ၣ်လီၤ. အဝဲန့ၣ်နီၣ်ဂံၢ်ဃုထံၣ်ထံၣ်နီၤ, နီၣ်ဂံၢ်ဃုထံၣ်ထံၣ်န့ၣ် ဘၣ်ဃးလၢတၢ်မူၤတၢ်ဘှီး, တၢ်မူၤတၢ်ဘှီးဒ်သိးဒီး အဝဲတၢ်မူၤတၢ်ဘှီးတမံၤဂ့ၤတမံၤဂ့ၤနီၤ, ဝဲသံးမ့ၢ်ဂ့ၤ ဂၤမ့ၢ်ဂ့ၤ မတၤဒု မတၤဒု မတၤဒု, နီၢ်ကီၢ်န့ၣ် ညါဖီယါမး မတၤန့ၣ်နီၤ, လ့ၤတက့ၤ ခိၣ်နၢ်ဂ့ၤသိၣ်ဒူဂ့ၤ တဘၣ်ထီဘိလိာ်သးနီတစဲးဘၣ်. တဘၣ်ဟ့ၣ်ဂံၢ်ဟ့ၣ်ဘါစ့ၢ်ကီးပှၤလၢ အဆါတၢ်သ့ၣ်တဖၣ်စ့ၢ်ကီးဘၣ်. တၢ်မ့ၢ်သ့ၣ်ညါန့ၢ်အီၤလၢအမၤတၢ်သ့ၣ်တဖၣ်န့ၣ်ဒုး အဝဲန့ၣ်တၢ်ကဟံးဂ့ၢ်ဝီ, တၢ်ကဟံးအီၤဂ့ၢ်ဝီလီၤတံၢ်လီၤဆဲးလီၤ. ဒ်လီၢ်အိၣ်သိးလီၤနီၤ. အဝဲန့ၣ်နီၣ်ဂံၢ်ဃုထံၣ်ထံၣ် အဲၣ်ဒိးဆးပၠးလီၤသုယါန့ၣ်နီၤ. အဝဲန့ၣ် လဲၤက့ၤလီၤလၢနီၣ်ဂံၢ်နွံထံၣ်ထံၣ်နီၤ. လဲၤက့ၤလီၤလၢနီၣ်ဂံၢ်နွံထံၣ်ထံၣ်န့ၣ် ပှၤတဂၤလၢ်လၢ်နီၤ, နီၣ်ဂံၢ်နွံ ပှၤတဂၤလၢ်လၢ် လၢအနုာ်လီၤဆူကီၢ်သူလ့ၤသုးမုၢ်ဒိၣ်နီၤ, အတၢ်ကရၢကရိအပူၤန့ၣ် နုာ်လီၤခဲအံၤ ဒီးဟးထီၣ်ခဲအံၤ ဖဲအနီၢ်ကစၢ်ဒၣ်ဝဲအသးတသ့လ့ၤတက့ၤဘၣ်န့ၣ်လီၤ. ကဘၣ်မ့ၢ်ပှၤလၢအအိၣ်ဒီး တၢ်ဆၢထၢၣ် ပှၤလၢအအိၣ်ဒီးတၢ်ပၢၢ်ဆၢအတၢ်တူၢ်ခီၣ်ပာ်သး ကျၢၤမုဆူ လၢတၢ်ပၢၢ်ဆၢအတၢ်ဖံးတၢ်မၤအဂီၢ် လၢတၢ်ကမၤန့ၢ်က့ၤ ကညီအကီၢ် ကီၢ်သဘျ့နီၢ်နီၢ်အဂီၢ်န့ၣ်လီၤ. ပှၤတဂၤလၢ်လၢ်လၢ မ့ၢ်တအိၣ်ဘၣ်ဒီးတၢ်တူၢ်ခီၣ်ပာ်သးကျၢၤမုဆူဒ်န့ၣ်အသိးတဖၣ်န့ၣ် လ့ၤတက့ၤ တၢ်တူၢ်လိာ်အီၤ တၢ်တူၢ်လိာ်အဝဲ အဝဲသ့ၣ်တသ့ဘၣ်န့ၣ်လီၤ. အဝဲန့ၣ်ရှဲလီၤနီၤ. အဃိန့ၣ် ပှၤလၢအနုာ်လီၤလၢ KTLA ပကတဲလဲၣ်လၢကီၢ်ပူၤကီၢ်ချၢကီၢ် ထံဆၢကီၢ်ဆၢ ခဲလၢာ်, အဃိန့ၣ် ပှၤလၢအနုာ်လီၤဒီး ပကတဲလဲၣ် ပှၤလၢအနုာ်လီၤဒီး တူၢ်ခီၣ်ပာ်သး, တၢ်တူၢ်ခီၣ်ပာ်သးမ့ၢ်တအိၣ်ဘၣ်လၢ ပကလဲၤသကိးတၢ် ပကမၤသကိးတၢ် ပကမၤန့ၢ်က့ၤတုၤပတၢ်သဘျ့န့ၣ် အဝဲဒုးတၢ်တူၢ်ခီၣ်ပာ်သးမ့ၢ်တအိၣ်ဘၣ်ယဲန့ၣ်န့ၣ် လ့ၤတက့ၤမ့ၢ်တမၤဘၣ်န့ၣ်ဂ့ၤလီၤမ့ၢ်နီၤ. နုာ်လီၤဝံၤဟးထီၣ် နုာ်လီၤဝံၤဟးထီၣ် ယန့ၣ်ခီဒုး ဒီး တဂ့ၤက့ၤဘၣ်. နာ်က့ခီန့ၣ်ဒီး တခါန့ၣ် နုာ်လီၤဟးထီၣ်ဃီန့ၣ်ဒီး တၢ်ဒုးတၢ်ယၤ မ့ၢ်သံဃီန့ၣ်ဒီး ကဲထီၣ်က့ၤဒီး ပကတဲလဲၣ်ခိၣ်နၢ်ဒီးတၢ်ဝံတၢ်ယိးမ့ၢ်နီၤ. အဃိန့ၣ် နုာ်လီၤဒီး မ့ၢ်နုာ်လီၤဒီး မၤတုၤလီၤတီၤလီၤ, မ့ၢ်တမၤဘၣ်ဒီး တဘၣ်နုာ်လီၤဟးထီၣ် ပိာ်ဖျံးပှၤခံလၢန့ၣ်လၢယကန့ၣ်မး တဂ့ၤဘၣ်. အဃိန့ၣ် အါမးတၢ်တရၢန့ၣ် ဒ်အပူၤကွံာ်ညီနုၢ်သိးလၢညါခီခါ အိၣ်အါမးဒီး သံတ့ၢ်လၢမံၤတအိၣ်သၣ်တအိၣ်ဘၣ် အိၣ်အါမး သနာ်က့န့ၣ် မၤတၢ်ပၢၢ်ဆၢ သနာ်က့မံၤတအိၣ်ဘၣ်. လၢလီရိန့ၣ် မံၤတအိၣ်ဘၣ်ဘျီဒီး ကဲထီၣ်က့ၤဝဲ တၢ်ကီတၢ်ခဲယဲၢ် အဃိန့ၣ် ယအဲၣ်ဒိးတဲဘၣ်သုကါန့ၣ်လီၤမ့ၢ်နီၤ. အဃိန့ၣ် ယပှၤကလုာ်ပှၤကညီဖိခဲလၢာ် သးအိၣ်ဆၢဂ့ၤဆၢဝါဘၣ်သုလီၤ. အဃိန့ၣ် သုဃူလံဘၣ်ဆၣ်, သုဃူလံဘၣ်ဆၣ် တၢ်ထံၣ်တလီၤပလိာ်ဒံးဘၣ်. အဃိန့ၣ်န့ၣ် ယအဲၣ်ဒိးတဲဒ်န့ၣ်လီၤ. သုဃူဘၣ်ဆၣ်သနာ်က့န့ၣ် သုတၢ်ထံၣ်တလီၤပလိာ်ဒံးဘၣ်. အဃိန့ၣ် သုကဘၣ်ထံၣ်တၢ်တမံၤဃီ တခါဃီ သုမ့ၢ်တထံၣ်တၢ်တမံၤဃီတခါဃီဘၣ်န့ၣ် လၢသုဂီၢ်န့ၣ် တၢ်ကီတၢ်ခဲဒုးကအိၣ်ဒံး. သနာ်က့န့ၣ် ပသးဆံးသးဂီၤလီၤတအိၣ်ဘၣ်. ဆူမဲာ်ညါယဲၢ်နံၣ်ဒုး သုကထံၣ်ဘၣ်သုထံသဘျ့ကီၢ်သဘျ့လီၤတံၢ်လီၤ. ဖုကစၢၢ်တဲကးကီသုဘၣ်. နီၢ်ကီၢ်န့ၣ် 2025 န့ၣ် ပဆ့ၣ်လီၤ လၢပကဆီလီၤက့ၤကီၢ်သူလ့ၤ government ပကဆီလီၤကီၢ်သူလ့ၤ government ဘျီဒီး ပကစံၣ်ညါလီၤက့ၤ ကီၢ်သူလ့ၤအထံကီၢ်, ဝံၤဒီးဘှီဘၣ်ဃၣ်လိၤက့ၤ ကီၢ်သူလ့ၤထံကီၢ်ဒုး, နတၢ်လၢတၢ်ဘှီဘၣ်ဃၣ်လိၤဃီဒုး one two three ဒုး နဘှီဘၣ်ဃၣ်လိၤန့ၢ်ဝဲလဲၣ်, တၢ်လၢကီၢ်ညါဒီး ထံနံၣ်ဖိဃီဖိတဟံၣ်မး နဘှီဘၣ်ဃၣ်လိၤလိာ်သး သ့ၣ်ညါကက့ၤဒီးအဃိန့ၣ် နမၤလၢပှၤအါဂၤမးတထီၣ်သးဒုး တၢ်ဂ့ၢ်ကီဒုးအိၣ်ဝဲဖးအါယံၤဒီးနီၤ. အဃိန့ၣ် နဘၣ်ဟံးဝဲတၢ်ဆၢကတီၢ် တဆီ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  မ့ၢ်တအိၣ်မူဝဲတဂၤဒီးသံဝဲန့ၣ် အိၣ်ဝဲဒ်န့ၣ်လီၤနီၤ. အဃိန့ၣ်နာ်က့ ပတၢ်တီၤတၢ်ရဲၣ်တၢ်ကျဲၤတၢ်မုၢ်လၢ်ကွၢ်စိဒုး လၢပကမၤန့ၢ်က့ၤ ပဖိပလံၤအထံကီၢ် ပဖိပလံၤမ့ၢ်အိၣ်မုာ်ဆိးပၢၤဘၣ်က့ၤ ပမ့ၢ်သံနာ်က့ ပမံၤမ့ၢ်အိၣ်လီၤတဲာ်က့ၤလၢ ဖုဝဲန့ၣ် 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 လၢညါန့ၣ် မၤန့ၢ်က့ၤပတၢ်သဘျ့လီၤန့ၣ် သးမံလီၤယဲ, တလီၤကီတၢ်ထူးတၢ်တီၤနီတမံၤဘၣ် ဟီၣ်ခိၣ်ချၢအံၤ, တၢ်ထူးတၢ်တီၤအံၤကယီၤတန့ၢ်, ကယီၤန့ၢ်နီတမံၤဘၣ်. အအံၤ ပစုလိၤရၣ်အံၤ ပကိာ်ဘိလိၤရၣ်အံၤ ပှၤမ့ၢ်ခူၣ်လီၤဃုာ်ဒီးပှၤ, ပှၤတဲပှၤလၢ ထူတလီၤဘှံးတမံၤမံၤ, နဘၣ်အိၣ်ခိးထူဝံၤဘၣ်န့ၣ် မၤဘူၣ်ဘၣ်တၢ်ဂၤန့ၣ် အိၣ်ခိးတမုာ်ဘၣ်. အဃိန့ၣ်ကဲထီၣ်က့ၤ အဝဲမနုၤလဲၣ်, အိၣ်တစီၣ်ဘၣ်, တၢ်တရၢန့ၣ် ကဲတမုာ်ဘၣ်, မၤဃုာ်တမုာ်ဘၣ်, အဲၣ်ဒိးတဲသုယါန့ၣ်လီၤ. အဃိန့ၣ် တဲတကိးတၢ်ဒီးသုဒုး တနံၤညါအံၤ ကတဲပှဲၤလီၤ. နာ်က့န့ၣ် အဝဲ ခဲဂီၤခဲတဂီၤနီၤ, ခဲဂီၤကဒီး ယကဆးပၠးလီၤန့ၢ်က့ၤသုဒီး အဝဲလၢ နီၣ်ဂံၢ်ဆဲးအါလဲၣ် အိၣ်ခိးနီၤ ယကက့ၤကွၢ်ဝဲက့ၤကွၢ်တဘျီ, က့ၤကွၢ်က့ၤလၢနီၣ်ဂံၢ် လၢ phone တဖျၢၣ်အပူၤ ယတဆၢလီၤဘၣ်ဒံးဘၣ်, တီၢ်က့ၤလၢနီၣ်ဂံၢ်ဃိးနီၤ, နီၣ်ဂံၢ်ဃိး နီၣ်ဂံၢ်ခွံ နီၣ်ဂံၢ်တဆံ တၢ်တပာ်န့ၣ် ကဆးပၠးလီၤသုတဆီတဆီ ကတဲပၠးသုမ့ၢ်နီၤ, အဃိန့ၣ် ပဝဲဒၣ်န့ၣ် ပအိၣ်ဒီး လၢညါခီခါန့ၣ် ပှၤတဲလၢပထံရူၢ်ကီၢ်သဲးတအိၣ်ဘၣ် ပှၤတဲလၢသုးခိၣ်နၢၤဒါန့ၣ် အတအိၣ်ဒီးအထံရူၢ်ကီၢ်သဲးဘၣ်. အခဲအံၤန့ၣ် ပှၤလၢအတဲတၢ်သ့ၣ်တဖၣ်န့ၣ် အထံရူၢ်ကီၢ်သဲးတအိၣ်ဘၣ်. အဝဲသ့ၣ်န့ၣ် အဲၣ်ဒိးမၤ federal democracy ပာ်ဒိၣ်ဝဲဒၣ် NUG, NUG န့ၣ် တၢ်တပာ်ပနီၣ်နီတမံၤဒံးဘၣ်ခဲအံၤ. အဃိန့ၣ် ခဲအံၤန့ၣ် ပကဘၣ်ဖီထီၣ်က့ၤပပဒိၣ် ပကဘၣ်ဆီလီၤပပဒိၣ်, ပဆီလီၤပပဒိၣ်မ့ၢ်န့ၢ်န့ၣ် free လီၤ. ဖိသ့ၣ်လံၤသ့ၣ် လၢပဂီၢ်န့ၣ် မ့ၢ်တၢ်ညီညီဖိလီၤ. မ့မ့ၢ်အခဲအံၤန့ၣ် တညီကက့ၤဘၣ်. အဃိန့ၣ် အရ့ဒိၣ်ကတၢၢ်လၢပကဘၣ်ဆီလီၤပပဒိၣ်လီၤ. အခဲအံၤနပှၤကညီတဃူနီတစဲးဒီး နကဆီလီၤနပဒိၣ်, နမ့ၢ်ဆီလီၤဒီးပဒိၣ်, အခဲအံၤပ KTLA န့ၣ် ပမ့ၢ်ဃုထၢထီၣ် ကမျၢၢ်ပဒိၣ်န့ၣ်န့ၢ်လံ. ဘၣ်ဆၣ်သနာ်က့န့ၣ် လၢ KNU ယီယီ KTLA ယီယီတရၢန့ၣ် အိၣ်ဒီးတဒူၣ်ဒီးဖဲဘၣ်န့ၣ် ကလဲၤလၢ federal ဧါ, မ့ၢ်ထီဒါက့ၤ NCA ယီယီ, ကလဲၤလၢ federal ယီယီ, ခးပယီၤယီယီ, မၤသကိးတၢ်ဒီး NCA ယီယီ, ပှၤတဒူၣ်န့ၣ်အဃိန့ၣ် သကိးမံၤကိးသၣ်န့ၣ်သုဘၣ်, သုထံၣ်သုသ့ၣ်ညါလီၤမ့ၢ်နီၤ တၢ်ရၢန့ၣ်. အဃိန့ၣ် လၢအပူၤကွံာ်တနံၣ်ခံနံၣ်အခါ ဖုကစၢၢ်ဧၢ နဆှၢတၢ်မၤတိစၢၤမၤစၢၤန့ၣ် ဒီးနဖိလံၤသ့ၣ်တဖၣ်န့ၣ် နမ့ၢ်ပှၤလၢ ထဲးဂံၢ်ထဲးဘါဒီး တိစၢၤမၤစၢၤရၣ်ရၣ်မးလီၤ. ဘၣ်ဆၣ်သနာ်က့န့ၣ် တၢ်ဒုးကဲထီၣ်ရုၢ်ရုၢ် ပှၤတ့ထီၣ်ဟံၣ် သ့ၣ်ဘၣ်ရုၢ်ရုၢ်လီၤ မ့ၢ်နသ့ၣ်ညါဧါန့ၣ်, တၢ်ကတိၤလၢအိၣ်လၢဖုကၢနၢ်ဝံၤ, အဃိန့ၣ် တဲလၢၤဘၣ်, တဲနာ်က့ဘျုးဒိၣ်ဘၣ်, လၢညါန့ၣ် သုးက့ယဲၢ်န့ၣ် ယဆၢတၢ်မၤစၢၤဒီဒူၣ်နီၤ, မ့ၢ်တဲသုတၢ်ကတိၤလၢ ဒီးကျိသၣ်ဒီးပှ့ၤဘၣ်အခါဘၣ်န့ၣ်, မိၢ်ထးချံ, ယပှ့ၤလၢယကစၢ်ဒၣ်ယဲ ယဆှၢလၢယကစၢ်ဒၣ်ယဲ နမ့ၢ်အိၣ်ကျၢၤဒံး, တဲသုလၢၤဘၣ်. အဃိန့ၣ် တဘျီညါအံၤန့ၣ် ယဖိယလံၤထီၣ်ဒုးမး, ယဲဒုး တၢ်ယမၤက့ၤတၢ်လၢ KTLA တကပၤဘျီ ယ ဦးစားပေး လၢ ယကစၢ်သုးလီၤမ့ၢ်နီၤ, ဦးစားပေး လၢယကစၢ်သုး ဦးစားပေး လၢယကစၢ်တၢ်ကရၢကရိလီၤ. အဃိန့ၣ် မ့ၢ်ဘၣ်တဲလၢတၢ်ကတိၤလၢာ်န့ၣ်, အဃိန့ၣ် အနီၢ်ကီၢ်န့ၣ် သုးခိၣ်ဘီကၠီန့ၣ် လၢညါန့ၣ် ယဆိကမိၣ်အီၤ လၢကကဲထီၣ်ယတံၤသကိးဖးဂ့ၤတဂၤစ့ၢ်ကီး, တုၤလၢအဝဲဖဲ မဟိကအာဇာနည် လါအီကူးမဟါဂီၤအံၤ, အဝဲတဲထီၣ်ဝဲဒၣ်လၢပဝဲ ပကီၢ်သူလ့ၤအမံၤန့ၣ် ပကီၢ်သူလ့ၤသုးမုၢ်ဒိၣ် အဖိအံၤန့ၣ် ပလဲၤတၢ်လၢ ကရၢမိၢ်ပှၢ်တၢ်ထုးစုနဲၣ်ကျဲအဖီလာ်လီၤန့ၣ်, အဃိန့ၣ် လၢခံက့ၤဒီးယထံၣ်လၢ Johnny ယထံၣ်က့ၤလၢ Johnny ဝဲယၤဒုကဒီး Johnny တဲလီၤဝဲဒ်လဲၣ်, ဖဲအာဇာနည်န့ၣ်က့လီၤ, ဘၣ်ဃးလၢကီၢ်သူလ့ၤ ပတစံးထီထီၣ်မဲာ်ညါအံၤန့ၣ် DKBA ထီထီၣ်သ့, PC ထီထီၣ်သ့တဲဝဲ, နာ်က့မ့မ့ၢ်လၢ BGF ဒုးထီထီၣ် တဟ့ၣ်ခွဲးဘၣ်, အဝဲန့ၣ်ကဲဝဲ ပယီၤအပှၤလိၤလိၤလံ တဲဝဲန့ၣ်, အဃိန့ၣ် တၢ်တခါအံၤ တဆၢလီၤဘၣ်ယဘၣ်ဖဲဘၣ်အံၤ, အဃိန့ၣ် ယကပျးဘၣ်တဘျီ, အခဲအံၤန့ၣ် တၢ်ဒဲးဘးသံဂၤဒီး အဃိန့ၣ် ယတၢ်ဒုး ထီတလၢလံနၤနီၤ, ထီတလၢဒုး ကဘၣ်ပတုာ်ယၤ, ကိးဖိတလီၢ်လီၢ်ဒီး လီၤလိၢ်လီၤတဲာ် အကစၢ်လီၤနီၤ. အဃိန့ၣ် အိၣ်ဆူၣ်အိၣ်ချ့ ယွၤဆိၣ်ဂ့ၤသုကိးဂၤဒဲး တၢ်ဘျုးဒိၣ်မးလီၤ.